ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲး, တဂီၤညါဒုးထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်ကဒီးမ့ၢ်နီၤ. ဒီးမဟါကတနံၤဒုး ဟးဒီးနံၤဟဲက့ၤဒီးပာ်လီၤတၢ်ဂ့ၢ်တၢ်ကျိၤတၢ်ကစီၣ်တချုးဘၣ်နီၤ. တနံၤညါအံၤ အဲၣ်ဒိးတဲပၠးဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ဒုးကအိၣ်ဝဲဒၣ်ခံပတီၢ်. တၢ်ဂ့ၢ်တၢတခါန့ၣ် ပသ့ၣ်ညါဝဲဒၣ်လၢသုးမီၤစိရိၤအပှၤလွံၢ်ဂၤဟဲပာ်လီၤတၢ်စုကဝဲၤလၢသုးက့သၢ အဝဲသုးရ့ၣ်ခွံတၢ်ပၢဟီၣ်ကဝီၤ ဒီးစုဒုၣ်စုတီၤဖီလာ်မ့ၢ်နီၤ. တၢ်ကစီၣ်ခံခါတခါအံၤဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီး KNU ဒူပျၢ်ယၤကီၢ်ရ့ၣ်နီၤ, အဝဲဒၣ်လၢပသ့ၣ်ညါဝဲဒၣ်ကီးတရံးကီၢ်ဆၣ်န့ၣ်နီၤ ဟ့ၣ်ဝဲဒၣ်ဘၣ်ဃးဒီးဝဲၤကျိၤဝဲၤဒ့ နံၤဖုၣ်တၢ်ဟ့ၣ်ဝဲဒၣ်ထံရူၢ်ကီၢ်သဲးတၢ်သိၣ်လိန့ၣ် ဝံၤဝဲဒၣ်လံနီၤ. တၢ်ဂ့ၢ်တၢ်ကျိၤဖးလဲၤသးဒ်လဲၣ် ပကနၣ်သကိးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်နီၤ တဲဝဲဒၣ်တၢ်ဂ့ၢ်ဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ် KNU ချၢၣ်လွံၢ်ထူၣ်ကီၢ်ရ့ၣ် ပမ့ၢ်ကွၢ်လၢကီၢ်ခီတမ့ၢ်ပကိကီၢ်ခီတကပၤမ့ၢ်နီၤ, ဒီးပသ့ၣ်ညါဝဲဒၣ် KNU ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်သၢတၢ်ပၢဟီၣ်ကဝီၤ ဖဲ KNLA သုးက့သၢသုးရ့ၣ်ခွံ အစုဒုၣ်စုတီၤဖီလာ်န့ၣ် အဝဲပသ့ၣ်ညါလၢသုးမီၤစိရိၤဟဲပာ်လီၤဝဲတၢ်စုကဝဲၤလွံၢ်ဂၤသုးဖိမ့ၢ်နီၤ. ဘၣ်ဃးတၢ်ဂ့ၢ်အံၤ KNU ချၢၣ်လွံၢ်ထူၣ်ကီၢ်ရ့ၣ် ပှၤဘၣ်မူဘၣ်ဒါတဖၣ်ပာ်ဖျါဝဲဒၣ်န့ၣ်လီၤ. တဲဝဲဒၣ် တၢ်ဂ့ၢ်တၢ်ကဲထီၣ်သ့ၣ်အသးန့ၣ် ဖဲဆၢကတီၢ်ဖဲအပူၤကွံာ် လါယူၤလံထီၣ်ဝဲဒၣ် 8 သီ 2025 အနံၤန့ၣ် သုးမီၤစိရိၤအသုးလၢအအိၣ်ဆီလီၤအသးဖဲချၢၣ်လွံၢ်ထူၣ်ကီၢ်ရ့ၣ်လၢအမ့ၢ်ဝဲခီၣ်ချ့သုးရ့ၣ် ခမရ 20 ဒီး မီၤစိရိၤအသုးလၢအအိၣ်ဆီလီၤအသးလၢကီၢ်သီ လၢအမ့ၢ်ဝဲ ခမရ 581 အသုးရ့ၣ်ခံဘ့ၣ် သုးဖိအပှၤလၢဟဲလီၤမူဒါဖဲန့ၣ်လၢအမ့ၢ်ဝဲဒၣ် သုးလၢဘၣ်တၢ်မၢန့ၢ်ဆူၣ် ဘၣ်တၢ်ဖီၣ်န့ၢ်ဆူၣ်လၢတၢ်ကဘၣ်ကဲသုး ဒီးဒုးထီၣ်ဝဲသုးတၢ်သိၣ်လိဖဲ ဃိးဝီတဝီအခါ ခီပညီန့ၣ် စစ်မှုထမ်းသစ် စစ်မှုထမ်းတပ်သားသစ် အပတ်စဉ် 8 န့ၣ်မ့ၢ်နီၤ န့ၣ်သုးဖိခံဂၤဒီး အဝဲသုးဖိလၢဘၣ်နုာ်လီၤကဲသုးဘၣ်တၢ်ဖီၣ်န့ၢ်ဆူၣ်ဝဲနီၤ စစ်မှုထမ်းအပတ်စဉ် 5 လၢမ့ၢ်ဝဲဒၣ်ယဲၢ်ဝီတဝီ အသုးဖိခံဂၤဒီး သုးဖိလွံၢ်ဂၤအံၤ ဟဲဃ့ၢ်ဝဲဒီးတၢ်စုကဝဲၤကျိချံပှၤသၣ်ဒီး ဟဲစိာ်ဃုာ်ဝဲ ဟဲပာ်လီၤဝဲတၢ်စုကဝဲၤဖဲ KNLA သုးက့သၢသုးရ့ၣ်ခွံ အတၢ်ပၢတၢ်ဆှၢဖီလာ်န့ၣ်လီၤ. မီၤစိရိၤသုးဖိလၢအဟဲပာ်လီၤတၢ်စုကဝဲၤတဖၣ် မ့မ့ၢ်ပှၤထီၣ်တ့ၢ်ဝဲသုးတၢ်သိၣ်လိသီအပတ်စဉ် ခီပညီ အပတ်စဉ်နီၣ်ဂံၢ် 8 ဃိးဖုတဖုန့ၣ် မ့ၢ်ဝဲဒၣ်သုးဖိညီညီလွံၢ်, ခံဂၤတဂၤန့ၣ် ကိးဒၣ်သုးဖိန့မီၤ, ဒီးမ့မ့ၢ်သုးတၢ်သိၣ်လိလၢယဲၢ်ဝီတဝီအပတ်စဉ် 5 တဖၣ်န့ၣ်ဟီဒ်န့ၣ် မ့ၢ်ဝဲဒၣ် သုးဖိကိးဒၣ်လၢစိည့အီၤဒီး သုးဖိမ့ၢ်မၠၣ်, မ့ၢ်မၠၣ်ဒီးပာ်လံခါစံးသူလဲၤစံၣ်ပလဲၤထံၣ်ဘၣ်နီၤ, ခါစံးသူတစံၣ်လၢယိၤကီၢ်လံနီၤ, မ့ၢ်မၠၣ်ဒီးဟဲပာ်စုကဝဲၤလံ, မ့ၢ်မၠၣ်န့ၣ်လီၤ, တမ့ၢ်မ့ၢ်မၠၣ်လၢမ့ၢ်သးဘၣ် န့ၣ်လီၤ. မီၤစိရိၤသုးဖိလွံၢ်ဂၤအံၤ ဟဲစိာ်ဃုာ်ဝဲဒၣ်တၢ်စုကဝဲၤကလုာ်ဒ်အမ့ၢ်ဝဲဒၣ် MA11 န့ၣ် ခံခိၣ်, ခီပညီဒ်သိး MA အပိၢ်သၣ်ဒီးစဲးလီၤလိၤဘၣ်လိၤလိၤခါန့ၣ်မ့ၢ်နီၤ, ခံခိၣ်ဒီး MA1 တခိၣ် MA2 တခိၣ်ခဲလၢာ် ဃုာ်ဒီးစုကဝဲၤကျိချံပှၤသၣ်တဂၤစုာ်စုာ်လၢလၢပှဲၤပှဲၤန့ၣ်လီၤ. ခီဖျိသုးမီၤစိရိၤသုးဖိတဖၣ်တၢ်ဟ့ၣ်လီၤအသးပၣ်ဃုာ်ဒီးတၢ်စုကဝဲၤပီးလီလၢပှဲၤအဃိ, လၢ KNLA သုးက့နီၣ်ဂံၢ်သၢသုးရ့ၣ်ခွံဟ့ၣ်မၤလၤကပီၤက့ၤအဝဲသ့ၣ်လၢ စ့ပယီၤတဂၤစုာ်စုာ်န့ၣ် ကလီၢ် 10 ကးန့ၣ်လီၤ. တၢ်ဂ့ၢ်အံၤအဖီခိၣ် KNU KNLA တကပၤဟ့ၣ်သဆၣ်ထီၣ်စ့ၢ်ကီးဝဲလၢ သုးမီၤစိရိၤသုးဖိလၢဘၣ်တၢ်မၢဆူၣ်ကွဲဆူၣ် ဖီၣ်ဆူၣ်လၢကဘၣ်ကဲသုးကဲတမုာ်ဘၣ်တဖၣ်န့ၣ် အဝဲသ့ၣ်မ့ၢ်လီၤဘၣ်မူဒါလၢဟီၣ်ကဝီၤတၢ်လီၢ်တပူၤလၢ်လၢ်လၢ မ့ၢ်ဘူးဝဲဒီးပှၤတၢ်ပၢၢ်ဆၢဖိဃုာ်ဂဲၤဝဲတၢ်လီၢ်သ့ၣ်တဖၣ်န့ၣ် ကဆဲးကျိးဘၣ်ဒီးပှၤတၢ်ပၢၢ်ဆၢဖိ လၢအထီဒါသုးမီၤစိရိၤသ့ၣ်တဖၣ်ဒီး ကဟဲဟ့ၣ်လီၤအသးဒီးကဟဲအိၣ်ကဒုက့ၤအလီၢ်န့ၣ် တၢ်ပၢၢ်ဆၢကရူၢ်သုးပာ်ဖှိၣ်တဖုတဖုဂ့ၤန့ၣ် အိၣ်ခိးတူၢ်လိာ်ဝဲသ့ၣ်ဂ့ၤဂ့ၤန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢတပတီၢ်ဒီပုၢ်ဒီဝဲၢ်မး ပကလဲၤကဒီးဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ်. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ်မ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ်ကီးတရံးကီၢ်ဆၣ်ဘၣ်ဃးဒီးဝဲၤကျိၤဝဲၤဒ့ အါဖုပာ်ဖှိၣ်တၢ်ဟ့ၣ်ဝဲနံၤဖုၣ်ထံရူၢ်ကီၢ်သဲးတၢ်သိၣ်လိဝံၤလံ. တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဒ်အံၤ, KNU ဒူပျၢ်ယၤကီၢ်ရ့ၣ်ကီးတရံးကီၢ်ဆၣ်လၢအမ့ၢ်ဝဲ KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤဝဲၤကျိၤဝဲၤဒ့ အါဖု ပာ်ဖှိၣ်ထီၣ်အသးဒီးတၢ်ကိးဝဲတၢ်ဟ့ၣ်ဝဲနံၤဖုၣ်ထံရူၢ်ကီၢ်သဲးတၢ်သိၣ်လိ တၢ်ဆၢကတီၢ်ယံာ်ဝဲ 7 သီအံၤ ဝံၤဝဲဒၣ်ဖဲ လါယူၤလံ 17 သီ 2025 အနံၤန့ၣ်လီၤန့ၣ် အဂ့ၢ်အံၤ KNU ဒူပျၢ်ယၤကီၢ်ရ့ၣ် ပှၤဘၣ်မူဘၣ်ဒါပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲအံၤ တၢ်သိၣ်လိအကတီၢ်န့ၣ် ပၣ်ဃုာ်ဝဲဒၣ်တၢ်သ့ၣ်ညါနၢ်ပၢၢ်အါထီၣ်ထံရူၢ်ကီၢ်သဲး တၢ်သ့ၣ်ညါနၢ်ပၢၢ်လၢအပတီၢ်ထီၣ်ဘးတဖၣ် ဒ်သိးတၢ်ကဟူးဂဲၤ တၢ်ကဟူးဂဲၤဖီၣ်ထီၣ်ဟံးထီၣ်မူဒါခါဆူညါ တၢ်သ့တၢ်ဘၣ်တဖၣ် ကအါထီၣ်ကဒိၣ်ထီၣ်အဂီၢ် တၢ်မုၢ်လၢ်ကွၢ်စိ တၢ်မုၢ်လၢ်ကွၢ်စိတိၤပၢဝဲဒီး တၢ်မုၢ်လၢ်ကွၢ်စိတၢ်တိၤပၢဝဲဒီး တၢ်စးထီၣ်ဟ့ၣ်ဝဲတၢ်သိၣ်လိအံၤ ဖဲလါယူၤလံ 11 သီ တုၤဝဲဒၣ်လၢ 17 သီ 2025 အနံၤန့ၣ် KNU တကပၤစံးဝဲန့ၣ်လီၤ. တၢ်မၤဝဲတၢ်ဟ့ၣ်တၢ်သိၣ်လိတၢ်ဆၢကတီၢ်ယံာ်ဝဲနွံသီအတီၢ်ပူၤန့ၣ် ကီၢ်ဆၣ်ဟီၣ်ကဝီၤပူၤ ဒ်အမ့ၢ်ကီၢ်ဆၣ်ထီဘိကမံးတံာ် ဒီးကမံးတံာ်ပှၤမၤမူဘၣ်ဒါတဖၣ်ဒီး ဝဲၤကျိၤဝဲၤဒ့အဂၤခၢၣ်စးတဖၣ် ပှၤဟံးမူဒါတဖၣ် ဒီးကညီတၢ်ပၢၢ်ဆၢ ကညီပၢၤကီၢ်သုး KNPF ဒီးကညီပိာ်မုၣ်ကရၢ KWO ဒီးသိၣ်မှံၤတၢ်ကရၢကရိခၢၣ်စးသးစၢ်တဖၣ်ခဲလၢာ် ခၢၣ်စးဟဲထီၣ်ဝဲတၢ်သိၣ်လိန့ၣ် ကအိၣ်ဝဲအဂၤ 20 န့ၣ်လီၤ. ခီပညီပှၤဟ့ၣ်ဝဲဒၣ်ထဲပှၤတၢ်ကရၢကရိတဖုတဖုခၢၣ်စးအခိၣ်နၢ်လီၤမး ဒ်န့ၣ်မးနီၤ. ဖဲဟဲထီၣ်ဝဲတၢ်သိၣ်လိပှၤသးစၢ်တဂၤ တၢ်ပာ်ဖျါထီၣ်ဝဲဒၣ်ဒ်အံၤန့ၣ်လီၤ. တၢ်သိၣ်လိကတီၢ်တၢ်ဟ့ၣ်ဝဲတၢ်သိၣ်လိပၢ တၢ်သိၣ်လိတၢ်နၢ်ပၢၢ်တဖၣ်မ့ၢ်ဝဲ တၢ်ရ့ဒိၣ်ကတၢၢ်န့ၣ် KNU တၢ်လဲၤကျဲဂံၢ်ခီၣ်ထံး တၢ်ဟံးထီၣ်ဖီၣ်ထီၣ်မူဒါတဖၣ်ပာ်ဝဲဒီး ဒူသဝီကရူၢ်တဖၣ် တုၤဝဲလၢလီၢ်ခၢၣ်သးပတီၢ် တၢ်တိၤလီၤရဲၣ်လီၤဝဲ ကျိၤကျဲသနူတဖၣ် တၢ်အိးထီၣ်တၢ်ကရၢကရိ အိးထီၣ်ဝဲကျိၤဝဲၤဒ့ တပတီၢ်ဘၣ်တပတီၢ်ဒီး တၢ်ကဘၣ်ဟံးထီၣ်ဖီၣ်ထီၣ်ဝဲမူဒါလၢကသ့ဝဲလၢကျဲတဖၣ်အဂီၢ်စ့ၢ်ကီးအိၣ်ဝဲန့ၣ်လီၤ. ဝံၤဒီးဘၣ်ဃးဒီးကညီတၢ်စံၣ်စိၤတဲစိၤ လၢစိၤဆၢကတီၢ်ခဲအံၤ တၢ်အိၣ်သး တၢ်ဆီတလဲဟဲထီၣ်ပၢၢ်ထီၣ်က့ၤလၢအဖီ ဟဲထီၣ်ကဒါက့ၤအဖီခိၣ် ခီပညီတစိၤဘၣ်တစိၤဒီး စိၤတၢ်ဆီတလဲအိၣ်ထီၣ်ဒ်န့ၣ်မ့ၢ်နီၤ. တၢ်ဆီတလဲတဖၣ်ဟဲအိၣ်ထီၣ်အဖီခိၣ် လၢ KNU ကဆဲးလဲၤဝဲကျဲဆူညါ တၢ်အိၣ်သးတဖၣ် တၢ်ဟ့ၣ်စ့ၢ်ကီးဝဲတၢ်သိၣ်လိတၢ်သ့ၣ်ညါနၢ်ပၢၢ် ကျိၤကျဲတဖၣ်အါဝီဝီစ့ၢ်ကီးန့ၣ် အဝဲစံးဝဲလီၤ. တၢ်မၤလိအံၤ ဘၣ်ဃးဒီး KNU ပၢပြးတကပၤ စုသူးတီၤဖီလာ် ပှၤဟူးဂဲၤဖီၣ်ထီၣ်ဟံးထီၣ်မူဒါ ပှၤမၤသကိးတၢ်ဖိတဖၣ် အဝဲသ့ၣ်မူဒါတၢ်ဖံးတၢ်မၤ တၢ်မၤသကိးတၢ်ဟူးတၢ်ဂဲၤ ဒ်သိး ကလၢထီၣ်ပှဲၤထီၣ်ဂံၢ်ဘါကဂ့ၤထီၣ်သခူကတီၢ်ထီၣ်န့ၢ်ဂံၢ်အဂီၢ် တၢ်ဟ့ၣ်ဝဲတၢ်သိၣ်လိအံၤအဖီခိၣ် တၢ်ကွၢ်ကဒါက့ၤ တၢ်သမံသမိးကဒါက့ၤဝဲဝဲၤကျိၤတၢ်ဟူးဝဲအဖီခိၣ်အံၤ ကဲထီၣ်ဝဲတၢ်ဟူးတၢ်ဂဲၤဝဲၤကျိၤ ဖီခိၣ်အံၤကဲထီၣ်တၢ်လုၢ်ဒိၣ်ပှ့ၤဒိၣ် ကဲထီၣ်စ့ၢ်ကီးတၢ်ဘၣ်ဘျုးဘၣ်ဖှိၣ်ဒီး တၢ်ဂံၢ်တၢ်ဘါစ့ၢ်ကီးလၢတၢ်ကရၢကရိအပူၤအဂ့ၢ်န့ၣ်လီၤ. ဘၣ်ဃးဒီးတၢ်သိၣ်လိကတီၢ် ဝဲၤကျိၤဝဲၤဒ့တၢ်ဘၣ်ထွဲတဖၣ် တၢ်ဟံးထီၣ်ဖီၣ်ထီၣ်မူဒါမ့ၢ်ဂ့ၤ, ဘၣ်ဃးဒီးကညီတၢ်စံၣ်စိၤတဲစိၤ KNU တၢ်ကရၢကရိ ကရၢကရိဂံၢ်ခီၣ်ထံး တၢ်သိၣ်တၢ်သီ တၢ်သိၣ်တၢ်သီ သနူ တၢ်ဘျၢ တၢ်လဲၤကျဲ တၢ်ဟံးထီၣ်ဖီၣ်ထီၣ်မူဒါ ဒီးသနူတၢ်ဘျၢ သနူတၢ်ဘျၢ တၢ်အကျိၤအကျဲ ခီပညီဒ်သိး ဥပဒေသ့ၣ်တဖၣ်မ့ၢ်နီၤ မ့ၢ်ဂ့ၤ, တၢ်ဂ့ၢ်တဖၣ်အံၤ KNU ထီဘိကမံးတံာ်ဒီးကီၢ်ဆၣ်ပိာ်မုၣ်ဘၣ်ဒါတဖၣ်န့ၣ် ဟ့ၣ်ဝဲဒၣ်တၢ်သိၣ်လိန့ၣ်လီၤ. တဲဝဲဒၣ် ဒ်န့ၣ်အသိးစ့ၢ်ကီး ဖဲအပူၤကွံာ် တၢ်မၤဝဲဒၣ်တၢ်သိၣ်လိတၢ်အိၣ်ဖှိၣ် ဒ်အံၤတဘျီလံစ့ၢ်ကီး ဖဲ KNU ဒူပျၢ်ယၤကီၢ်ရ့ၣ်နိၣ်တကီကီၢ်ဆၣ် တၢ်ဟ့ၣ်ဝဲတၢ်သိၣ်လိဝဲအံၤ ဖဲလါယူၤလံ 7 သီတုၤလၢ 11 သီအပူၤစ့ၢ်ကီးန့ၣ် တၢ်ဟ့ၣ်တ့ၢ်ဝဲဒၣ်မူဒါတၢ်သိၣ်လိန့ၣ်လီၤ. ခီပညီလၢစၢၤသွဲၣ်သီသ့ၣ်တဖၣ်မ့ၢ်ဂ့ၤ, ဒီးပမ့ၢ်ကွၢ်ကဒါလၢ တၢ်ဟူးတၢ်ဂဲၤစိၤဆၢကတီၢ်ခဲအံၤမ့ၢ်နီၤ ခါဆူညါဖိလံၤသ့ၣ်တဖၣ်လၢအိၣ်လၢကီၢ်ပူၤသ့ၣ်တဖၣ် လီၤဆီဒၣ်တၢ်ပှၤလၢကီၢ်ပူၤသ့ၣ်တဖၣ်န့ၣ် အဝဲသ့ၣ်မ့ၢ်ပှၤလၢအရ့ဒိၣ် ဒီးမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢကဖီၣ်ထီၣ်ဟံးထီၣ်မူဒါလၢပၢဆှၢက့ၤတၢ်နီၤ. ဘၣ်မနုၤအဃိလဲၣ်န့ၣ် အဝဲသ့ၣ်န့ၣ် အိၣ်လၢကီၢ်ပူၤဒီးကဘၣ်ဟူးဂဲၤဝဲ ဒ်န့ၣ်အသိးဒီး အဝဲသ့ၣ်တၢ်ဟူးတၢ်ဂဲၤအဖီခိၣ်န့ၣ်နီၤ ဝဲၤကျိၤဝဲၤဒ့ ဒ်သိးခါဆူညါတၢ်လဲၤကျဲသ့ၣ်တဖၣ်မ့ၢ်ဂ့ၤ, တၢ်အိၣ်သးအပၢပြးဝဲၤကျိၤသ့ၣ်တဖၣ်မ့ၢ် ကလဲၤသးဘၣ်ဘျီးဘၣ်ဒါအဂီၢ်မ့ၢ်နီၤ အဝဲသ့ၣ်န့ၣ်ဘၣ်တၢ် ပသ့ၣ်ညါလၢ အဝဲသ့ၣ်န့ၣ်ဘၣ်တၢ် အဝဲတၢ်ဟ့ၣ်ဝဲတၢ်သိၣ်လိမ့ၢ်နီၤ ခီပညီတၢ်သ့ၣ်ညါနၢ်ပၢၢ်သ့ၣ်တဖၣ်မ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ် ဒီးထံကီၢ်ကိးဘ့ၣ်ဒဲးလီၤ. အဝဲန့ၣ်ထံကီၢ်ကိးဘ့ၣ်ဒဲးလီၤ. အဝဲတစိၤဘၣ်တစိၤ အဝဲဒၣ်ပကတဲလဲၣ် သူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤန့ၣ် ဒ်သိးတၢ်ဟ့ၣ်ဝဲဒၣ်တၢ်သိၣ်လိသ့ၣ်တဖၣ်လၢကပၢပြးတၢ်လၢခါဆူညါတၢ်ကရၢကရိမ့ၢ်ဂ့ၤ ထံကီၢ်ပတီၢ်မ့ၢ်ဂ့ၤဒ်န့ၣ်အိၣ်ဝဲဒၣ်မ့ၢ်နီၤ. အဃိန့ၣ်မ့ၢ်တၢ်လၢအဂ့ၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်စးထီၣ်ဝဲဒၣ်တပတီၢ်ဘၣ်တပတီၢ် လၢတၢ်ဃံတၢ်စ့ၤဒုးယၤတၢ်ဆၢကတီၢ်သနာ်က့ ပမ့ၢ်က့ၤကွၢ်လၢတၢ်ဟူးတၢ်ဂဲၤနီၤ ဒီးပမ့ၢ်ကွၢ်ဝဲဒၣ်လၢသူၣ်ဖျးဝဲၤကျိၤမ့ၢ်ဂ့ၤ ပၢပြးဝဲၤကျိၤမ့ၢ်ဂ့ၤ ဒုးယၤဝဲၤကျိၤမ့ၢ်ဂ့ၤ ဘူၣ်ဘါသနၢၣ်မ့ၢ်ဂ့ၤန့ၣ် လၢပကညီခိၣ်နၢ်လၢကီၢ်ပူၤတပၤန့ၣ် ဂုာ်ကျဲးစၢးဝဲလၢအဂ့ၤကတၢၢ်လီၤ. ခီပညီဒ်သိး ပတဲလၢ aggregation တၢ်ဘၣ်န့ၣ်မ့ၢ်နီၤ တၢ်ဟူးတၢ်ဂဲၤခဲဒိၣ်ထီၣ်ဝဲဒိၣ်မးနီၤ. အဃိတၢ်န့ၣ် လဲၤဝဲဒၣ်တပတီၢ်ဘၣ်တပတီၢ်ဒ်န့ၣ်မ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ်နံၤလၢကွၢ်ဒီး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ ဂီၤလၢအဂ့ၤဘၣ်တဲမ့ၢ်နီၤ ပှၢ်နံၤညါနၤဒ်အထံဒီးခိးယွၤဘၣ်နီၤ sorry တမုာ်တယုၢ်နီတစဲးဘၣ် တၢ်ဘၣ်သမုာ်ဘၣ်ယၤ ပှၤ အဝဲဟးတၢ်ကူၣ်ကျါတလၢနီၤ ဟးက့ၤလီၤတပၢၤထီၣ်ညါန့ၣ်မ့ၢ် ဘၣ်သမုာ်မ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢခဲလၢာ်မ့ၢ်နီၤ.